နၢ်ဘျၢထံခရံာ်ဖိတၢ်အိၣ်ဖှိၣ်အတၢ်စံၣ်စိၤတဲစိၤ, စံးနါကညီဘျၢထံခရံာ်ဖိအတၢ်စံၣ်စိၤတဲစိၤန့ၣ်နီၤ ဖဲလၢပဟဲအိးထီၣ်လီၤပသးလၢဝ့ၢ်မး တဘျုးနံၣ်လံ ဘၣ်ဆၣ်သနာ်က့န့ၣ်နီၤ ဖဲလၢ 2018 ပပာ်ဖှိၣ်ထီၣ်လီၤပသး လၢပဝဲဟ့ၣ်ဒိးကီထၢလၢပအိၣ်ဝဲဒၣ်လၢဝ့ၢ်မးသ့ၣ်တဖၣ် ဒီးပပာ်ဖှိၣ်ထီၣ်လီၤပသးဒီးပဘၣ်သကိးဝဲဒၣ်ယွၤ အဝဲပာ်ဖှိၣ်ထီၣ်လိာ်သးတအါန့ၢ်ဒံး 12 ဂၤဘၣ်, ဒီးဘၣ်သကိးဝဲဒၣ်ယွၤလၢသရၣ်ဝ့နၢၤအဟံၣ်, ဒီးလၢလီၢ်ခံန့ၣ်နီၤ အဝဲတဲသကိးဝဲဒၣ်ဘၣ်ဃးဒီး အဝဲပကသုးက့ၤဝဲဒၣ်တၢ်လီၢ်ဆူသရိာ်, ဒီးဖဲလၢ 2019 လါအီးကထိဘၢၣ်န့ၣ်နီၤ အဝဲသ့ၣ်တဖၣ် သုးဝဲဒၣ်လီၢ်လၢ သရိာ်လၢမ့ၢ်ဝဲဒၣ်ပဘၣ်သကိးယွၤဒီးသရၣ်ဝ့နၢၤ, ဘၣ်ဆၣ်သနာ်က့ဒီးလၢလီၢ်ခံဒီးခီဖျိသးလၢပဂဲၤဆံးဂဲၤကတိၤက့ၤလၢပအိၣ်ဒံးဝဲဒၣ်ဒီးပမိၢ်ပပၢ်လၢမ့ၢ်ဝဲဒၣ် KBC USA ကရၢမိၢ်ပှၢ်, ဒ်ပမ့ၢ်ဝဲဒၣ် KBC USA ဖိလံၤသ့ၣ်တဖၣ်အသိးဒီးပကြၢးလၢ မၤသကိးက့ၤတၢ်ဒီးပကရၢမိၢ်ပှၢ်န့ၣ်လီၤ. လၢလီၢ်ခံဒီးပကတိၤသကိးအီၤခီဖျိသးလၢပတၢ်စံးတၢ်ကတိၤသ့ၣ်တဖၣ် တလီၤပလိာ်လိာ်အသးဘၣ်ဒီးပထုးဖးကွံာ်ပသးန့ၣ်လီၤ. ဒီးဖဲလၢ 11 လါဘဲ အသီ 10 2019 အနံၤန့ၣ်နီၤ အိၣ်ဘှံးနံၤအဟါ 2 နၣ်ရံၣ်န့ၣ် ပဝဲဒၣ်လၢ အမ့ၢ်ဝဲဒၣ်တၢ်အိၣ်ဖှိၣ်ခိၣ်နၢ်စှၤဂၤအကျါ လၢမ့ၢ်ဝဲဒၣ်စံးနါတၢ်အိၣ်ဖှိၣ်ခိၣ်နၢ်စှၤဂၤအကျါနီၤ ပပာ်ဖှိၣ်ထီၣ်လိာ်ပသးလၢပတံၤသးပှၢ်စိဟၣ်အဟံၣ်, ဒီးပဘၣ်သကိးယွၤဖဲဖဲန့ၣ်, ဒီးတယံာ်ဘၣ်ဒီးပ ဆဲးကျိးက့ၤဝဲဒၣ်ဒီးပကရၢခိၣ်နီၤ လၢမ့ၢ်ဝဲဒၣ် သရၣ်ဒိၣ် ဟိၣ်သန့လါ, ဒီးအဝဲဒၣ်ဟဲလီၤဝဲဒၣ်လၢဝ့ၢ်မး ဒီးဟဲဘူၣ်သကိးဘါသကိးတၢ်ဒီးယွၤဒီးပှၤ, ဒီးဖဲဖဲန့ၣ်န့ၣ်နီၤ ပက့ၤဘါသကိးက့ၤယွၤလၢ 205 Puerto Rico Street, ဒီးဖဲလၢ 12 လါဘဲ 1 သီ 2019 န့ၣ်, 2019 န့ၣ်နီၤ အဝဲပသရၣ်အဲၣ်ကိလိာ် ယုၢ်န့ၢ်ဝဲဒၣ်ပတၢ်အိၣ်ဖှိၣ်အမံၤလၢ စံးနါကညီဘျၢထံခရံာ်ဖိတၢ်အိၣ်ဖှိၣ်, ဒီးဖဲန့ၣ်န့ၣ် ပှၤအါဂၤအၢၣ်လီၤတူၢ်လိာ်အီၤ, ဒီးသးပှၢ်ဆၣ်ၡံနီၢ်ကစၢ်ဒၣ်ဝဲဒ်မ့ၢ်ဝဲဒၣ် တၢ်အိၣ်ဖှိၣ်သးပှၢ်တဂၤအသိး အၢၣ်လီၤတူၢ်လိာ်ဝဲဒၣ်စ့ၢ်ကီး ဒီးဘၣ်တၢ်ပာ်ဂၢၢ်ပာ်ကျၢၤအီၤ, ဒီးအဝဲဆၢကတီၢ်ဖဲန့ၣ်န့ၣ်နီၤ ပတၢ်အိၣ်ဖှိၣ်န့ၣ် ပစးထီၣ်ပာ်ဂၢၢ်ပာ်ကျၢၤအီၤဖဲလၢ လါ December 12 သီ, လါ December 1 သီ 2019 နီၤ. ဒီးဝံၤအလီၢ်ခံန့ၣ်နီၤ အဝဲဒၣ် တတၢတဘျီလၢပမၤဘၣ်ဝဲဒၣ်ခရံာ်အိၣ်ဖျဲၣ်အံၤ ဆိကမိၣ်သးလၢ ပှၤအါဂၤကသ့ၣ်နီၣ်ဒံးဝဲ ဖဲလၢပမၤဝဲဒၣ်ခရံာ်အိၣ်ဖျဲၣ်န့ၣ် ပတဘါဘၣ်ယွၤလၢသရိာ်ဒံးဘၣ်. ဒီးခီဖျိသးလၢပဒီပုၢ်ဝဲၢ်ပျီလါဟ့ အဝဲဒၣ်ကစၢ်ယွၤဟ့ၣ်န့ၢ်သါဒၢအီၤဟံၣ်ဖိဃံလၤတဖျၢၣ်, ဒီး 2019 လါ December န့ၣ် ပမၤဘၣ်ဝဲဒၣ်ခရံာ်အိၣ်ဖျဲၣ်ဖဲအဟံၣ်, ဒီးဖဲန့ၣ်န့ၣ် အဝဲပသ့ၣ်ညါဘၣ်လၢပပၢ်သရၣ်ဒိၣ်ထိၣ်နံၤစ့ၢ်ကီးန့ၣ်နီၤ အဝဲဒၣ်လဲၤစ့ၢ်ကီးဝဲဒၣ်လၢပကျါ, ဒီးအဝဲ ပလိၣ်ဘၣ်စ့ၢ်ကီးဝဲဒၣ်သရိာ်တဖျၢၣ်လီၤ. ဒ်န့ၣ်အသိးန့ၣ် ပဒီပုၢ်ဝဲၢ် ဘိးဘိးအနီၢ်ကစၢ်ဒၣ်ဝဲ ပတံၤသရၣ်ဆၣ်မုၢ်လါကတိၤသကိးတၢ်ဒီးအီၤဒီး ဖဲလၢအဝဲသ့ၣ်ကတိၤသကိးလိာ်သးတၢ်အဆၢကတီၢ်န့ၣ်နီၤ ခီဖျိသးလၢအဝဲသ့ၣ်တဖၣ်န့ၣ် တၢ်ဘၣ်ထွဲအိၣ်ဝဲဒၣ်ဒီးပပၢ်သရၣ်ဒိၣ်ထိၣ်နံၤ လၢသရိာ်တဖျၢၣ်အံၤ, ဒီးဖဲန့ၣ်န့ၣ် အဝဲပပၢ်သရၣ်ဒိၣ်ထိၣ်နံၤန့ၣ် လၢတၢ်လဲၤကွၢ်ဝဲဒၣ်ပှၤ လၢ 2019 ပမၤဝဲဒၣ်ခရံာ်အိၣ်ဖျဲၣ်န့ၣ်နီၤ အဝဲလဲၤကွၢ်ဝဲဒၣ်ပတၢ်အိၣ်သး ဒီးလၢလီၢ်ခံဒီးဟဲက့ၤကတိၤသကိးတၢ်ဒီးတၢ်အိၣ်ဖှိၣ်ခိၣ်နၢ်တၢ်အိၣ်ဖှိၣ်ဖိလၢမ့ၢ်ဝဲဒၣ် Church of Nazarene လၢသရိာ်တဖျၢၣ်အံၤ, ဒီးဖဲန့ၣ်န့ၣ်နီၤ အဝဲဒၣ်တူၢ်လိာ်ပှၤဒီး တူၢ်လိာ်ဝဲဒၣ်ပှၤဒီး ပသးခုဒိၣ်နီၢ်မးလၢပသရၣ်မုၣ်စံဒံယၤလၢအမ့ၢ်ဝဲဒၣ် ပပၢ်သရၣ်ဒိၣ်ထိၣ်နံၤအမါ အဝဲစံးစ့ၢ်ကီးပှၤတၢ်ကတိၤတဖျၢၣ်လၢအမ့ၢ်ဝဲဒၣ် သရိာ်ဝဲအံၤန့ၣ် တမ့ၢ်ပဝဲဒၣ်ပတၢ်ဘၣ်, မ့ၢ်ဝဲဒၣ်ကစၢ်ယွၤအတၢ်, ဒီးပကသူသကိးအီၤ, ဒီးပကကွၢ်ထွဲသကိး, ဒီးကဲထီၣ်စ့ၢ်ကီးဝဲဒၣ် တၢ်ဂံၢ်တၢ်ဘါလၢပဝဲဒၣ်စံနါ တၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်, ဒီးပဟဲဘါသကိးဝဲဒၣ်ယွၤလၢသရိာ်ဝဲအံၤ စးထီၣ်ဝဲဒၣ်လၢ 2020 လါ, ဒီးတဆီဘၣ်တဆီဒီး ပကွၢ်ကဒါက့ၤဖဲလၢ COVID-19 လီၤဝဲဒၣ်အဆၢကတီၢ်န့ၣ် ပပတုာ်ဘါယွၤလၢသရိာ်အပူၤလၢလါမၤရှး 2020 ဒီးတုၤဝဲဒၣ်ဖဲလၢ လါယူၤ 2022 လါအတီၢ်ပူၤလီၤ. ခီဖျိလၢတၢ်ဆိၣ်ဂ့ၤအဃိန့ၣ် ပဟဲဘါဘၣ်ယွၤလၢသရိာ်ပူၤ, ပမ့ၢ်ကွၢ်ကဒါက့ၤ မ့တမ့ၢ်လၢတၢ်ဆိၣ်ဂ့ၤဘၣ်န့ၣ်နီၤ ရှါလါအတီၢ်ပူၤန့ၣ် ပဟဲထီၣ်က့ၤစီၤ ဒီးဖဲလၢ အဝဲ စံးနါတၢ်စံးဘျုးစံးဖှိၣ်တၢတၢတဘျီ ပမၤဘၣ်စ့ၢ်ကီးဖဲ သရိာ်ဝဲယၤပူၤ ဒီးတုၤဝဲဒၣ်လၢခဲခဲအံၤလၢဃုဝီတဝီ ပမၤဘၣ်အီၤလၢသရိာ်ဝဲယၤပူၤန့ၣ်လီၤ. ပဝဲဒၣ်စံးနါခရံာ်တၢ်အိၣ်ဖှိၣ်န့ၣ် ပစးထီၣ်ရ့လိာ်ဝဲဒၣ်ဒီးကဝီၤဖဲလၢလါယူၤ 26 သီ 2011, ဒီးဘၣ်တၢ်တူၢ်လိာ်ပှၤဒ်သိးမ့ၢ်ဝဲဒၣ် ရ့လိာ်တဖုလၢကညီဘျၢထံခရံာ်ဖိတၢ်အိၣ်ဖှိၣ်န့ၣ်လီၤ. ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ဖဲလၢလါယူၤ 24 သီ 2023 အနံၤန့ၣ် ပဘၣ်တၢ်တူၢ်လိာ်က့ၤပှၤဒ်သိးဒီးတၢ်အိၣ်ဖှိၣ်တံၢ်နီၢ်တဖုလၢကဝီၤဖဲလၢ ဟိစဲနၤ ကညီဘျၢထံခရံာ်ဖိတၢ်အိၣ်ဖှိၣ်အသရိာ်န့ၣ်လီၤ. ဒီးပကွၢ်ကဒါက့ၤလၢစးထီၣ်လၢပတၢ်အိၣ်ဖှိၣ်အိၣ်ထီၣ်လၢ 2019 ဒီးတုၤလၢ 2023 န့ၣ် ပမိၢ်လၢမ့ၢ်ဝဲဒၣ် သရၣ်မုၣ်တကီးစ့ နီၢ်ကစၢ်ဒၣ်ဝဲမ့ၢ်ဝဲဒၣ်မၤထူရၤဆိကတၢၢ်လၢပတၢ်အိၣ်ဖှိၣ်အပူၤ ဒီးအဝဲဒၣ်ပာ်တ့ၢ်ကွံာ်ပှၤလၢ လါအီးထိဘၢၣ် 24 သီ 2023, ဒီးပပာ်လီၤက့ၤဝဲဒၣ်ဒဲဟီၣ်ခိၣ်လၢလါအီးထိဘၢၣ်အသီ 30, 2023 အပူၤန့ၣ်လီၤ. ဒီးလၢပတၢ်မၤသကိးဝဲဒၣ် ကစၢ်ယွၤအဘီမုၢ်တၢ်ဖံးတၢ်မၤအပူၤန့ၣ် ပအိၣ်ဖျဲၣ်ထီၣ် ပစံးနါခရံာ်တၢ်အိၣ်ဖှိၣ် အိၣ်ဖျဲၣ်ထီၣ်န့ၢ်ဝဲဒၣ်တၢ်အိၣ်ဖှိၣ်ဖိတံၢ်နီၢ် 11 ဂၤ, လၢမ့ၢ်ဝဲဒၣ်မုၣ်န့ၣ်သၢဂၤ ဒီးခွါန့ၣ်ဃိးဂၤန့ၣ်လီၤ. စးထီၣ်ဝဲဒၣ်လၢ 2018 လါမ့ၤ ဒီးတုၤဝဲဒၣ်လၢလါနိၣ်ဝ့ဘၢၣ် 2024 န့ၣ် ဒီးပတၢ်အိၣ်ဖှိၣ်ဖိတံၢ်နီၢ်ဟံၣ်ဒူၣ်ခဲလၢာ်န့ၣ် အိၣ်ဝဲဒၣ် 29 ဒူၣ်, ဒီးမ့မ့ၢ်လၢတၢ်အိၣ်ဖှိၣ်ဖိနီၣ်ဂံၢ်တခီန့ၣ်ဒီး ခဲလၢာ်န့ၣ်အိၣ်ဝဲဒၣ် 62 ဂၤန့ၣ်လီၤ. လၢဘျၢထံဝံၤနီၤ, ဒီးတၢ်အိၣ်ဖှိၣ်ဖိလၢရ့လိာ်မၤသကိးတၢ်လၢပ လံာ်မၤနီၣ်သ့ၣ်တဖၣ်အပူၤန့ၣ် အိၣ်ဝဲဒၣ် 25 ဒူၣ်, ပှၤလၢဖျ့လီၤဝဲဒၣ်လံာ်သ့ၣ်တဖၣ်, ဒီးဘၣ်ဆၣ်သနာ်က့ဒီးပှၤလၢတဖျ့လီၤဝဲဒၣ်ရ့လိာ်အလံာ်ဘၣ်သ့ၣ်တဖၣ်စ့ၢ်ကီး မၤသကိးတၢ်ဒီးပှၤအိၣ်ဝဲဒၣ်အါမးန့ၣ်လီၤ. ဒီးဖဲလၢ လါမ့ၤ 9 သီ 2025 ဟါခီ 8 နၣ်ရံၣ်န့ၣ် အဝဲပတၢ်အိၣ်ဖှိၣ်န့ၣ် ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ကတိၤသကိးဝဲဒၣ်တၢ်ဒီးပတၢ်အိၣ်ဖှိၣ်သရၣ်လၢမ့ၢ်ဝဲဒၣ်သရၣ် အဲၣ်ကိၣ်လိၣ်နီၤ လၢပကပာ်ဂၢၢ်ပာ်ကျၢၤဝဲဒၣ်အီၤဒ်အမ့ၢ်ဝဲဒၣ်ပစံးနါတၢ်အိၣ်ဖှိၣ်သရၣ်တဂၤအသိး, ဘၣ်ဆၣ်သနာ်က့န့ၣ်ဒီး နီၢ်ကစၢ်ဒၣ်ဝဲ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ဘၣ်လဲၤအိၣ်သကိးအီၤဘျီတဖၣ်ဘျီ ဒီးလၢလီၢ်ခံကတၢၢ်န့ၣ် သးပှၢ်ဝ့ၢ်နိးလဲၤဝဲဒၣ်တဂၤလီၤနီၤ. ဘၣ်သ့ၣ်သ့ၣ်လၢ ပလဲၤအဂၤအါမ့ၢ် အဝဲကပျံၤဝဲအီၤဒီး အဃိသတးန့ၣ် သရၣ်ဝ့ၢ်နိးလဲၤဝဲဒၣ်လၢ 5 လါဘဲ 9 သီ 2025 ဟါခီ 8 နၣ်ရံၣ်နီၤ. ဟါခီ 8 နၣ်ရံၣ်န့ၣ် သးပှၢ်ဝ့ၢ်နိးကတိၤသကိးတၢ်ဒီးအီၤဒီး ပသ့ၣ်ညါလၢ ပတၢ်အိၣ်ဖှိၣ်သရၣ်သရၣ်အဲၣ်ကိၣ်လိၣ်န့ၣ် အလီၤတူၢ်လိာ်ဝဲဒၣ် တၢ်ရဲၣ်တၢ်ကျဲၤလၢပကပာ်ဂၢၢ်ပာ်ကျၢၤဒ်အမ့ၢ်ဝဲဒၣ် တၢ်အိၣ်ဖှိၣ်သရၣ်တဂၤအသိးန့ၣ်လီၤ. အနီၢ်ကစၢ်ဒၣ်ဝဲ စံးစ့ၢ်ကီးဝဲဒၣ်လၢ သးတပျံၤဝဲဒၣ်ပှၤကညီဘၣ်, ဒီးသးတပျံၤဝဲဒၣ် ပှၤကညီဘၣ်, သးတပျံၤစ့ၢ်ကီးဝဲဒၣ်ပှၤကညီတၢ်ဖံးတၢ်မၤဘၣ်. မ့မ့ၢ်တခီန့ၣ် သးပျံၤဝဲဒၣ်ကစၢ်ယွၤ, ဒီးသးမၤဝဲဒၣ်ကစၢ်ယွၤတၢ်ဖံးတၢ်မၤန့ၣ်လီၤ. ဖဲလၢလါစဲးပထ့ဘၢၣ် 28 သီ 2025 ဟါခီ 1 နၣ်ရံၣ်န့ၣ် ပအိၣ်က့ၤဝဲဒၣ်ဒီး တၢ်ပာ်ဂၢၢ်ပာ်ကျၢၤက့ၤဝဲဒၣ် ပတၢ်အိၣ်ဖှိၣ်သရၣ်အတၢ်ရဲၣ်တၢ်ကျဲၤဖဲပသရိာ်ဝဲအံၤန့ၣ်လီၤ. ပစံးဘျုးဘၣ်က့ၤဝဲဒၣ်ကစၢ်ယွၤဒိၣ်မး လၢအဆှၢခီဖျိပှၤ ဒီးအါန့ၢ်အနံၤန့ၣ် ဒီးပစံးဘျုးဘၣ်က့ၤဝဲဒၣ်တၢ်အိၣ်ဖှိၣ်ဖိမ့ၢ်ဂ့ၤ, ရ့လိာ်မ့ၢ်ဂ့ၤ, ကိးဒံနီၢ်ဂၤဒဲး လၢကစၢ်ယွၤဆိၣ်ဂ့ၤပှၤ, ဒီးဒ်န့ၣ်အသိးန့ၣ် မ်ပကသ့ၣ်နီၣ်လီၤသကိးပသးလၢတၢ်ထုကဖၣ်တဂၤဒီးကိးဒံနီၢ်ဂၤဒဲး လၢပတၢ်ဖံးသကိးမၤသကိးကစၢ်ယွၤတၢ်ဖံးတၢ်မၤအဂီၢ်န့ၣ်တက့ၢ်.